အါပ့ၤအါပ့ၤနီၤ. တန့ၣ်ဧါ, အဝဲ ကယီက့ၤသံကၠီၤဧါ. အိၣ်ဒံးမနုၤလၢလီၤ. Share လၢမ့ၢ်လိာ် ပ့ၤ အိၣ်နီၤ ဘၣ်ကၢ်သ့လဲၣ် ပြော. အလဲၣ်လဲၣ်, အဂၤမး, အလီၤဝဲလၢ်, ကောင်းကြီးမင်္ဂလာ ပေးပါစေ. ပသရၣ်ဝဲ ကိးကၠီၤဝံၤဒိၣ်ကတၢၢ်လၢ မဲၢ်လးအူမး, ကိးကၠီၤဝံၤလၢမဲၢ်လးအူရၣ်နီၤ ဟဲအါပ့ၤနီၤ, တဘိ 10, တဘ့ၣ်န့ၣ် 1 ဘးနီၤ လၢ dollar, အဲၣ်ဒိးသ့ၣ်ညါအံၤဒီး ထံၣ်ထီၣ်လၢစုထီၣ်သ့ အါကနးနီၤ, ကိးကၠီၤဟဲန့ၣ် နကၠီၤလိဘၣ်ပှဲၤနံၣ်ညါလီၤ. နီၢ်နံၣ်ဝဲလဲၣ်, ကါလီၤဘျုးမုၢ်ဒီး က့ၤကါဒီး ကၠီၤလီၤလီၤ. မ့ၢ်အဲၣ်ဒိးထီၣ်တၢ်မၤလိဟဲသ့နီၤ. န့ၣ် အဃိသတးမး, နီၢ်ထီၣ်နကၠိပလီၢ်နတဲဘၣ်ဒံး, လၢ ဂ့ၤဘၣ်လူၤ, ပှၤဒ့ဃုာ် ဘုဖီလီၢ်ခံန့ၣ် ဝဲလၢခါလီၤ. မၤလိလၢယၤလီၤ. အဝဲန့ၣ် အကၠီၤ ကိးကၠီၤစဲးနီၤညါနီၤ, အအိၣ်ဒၣ် အကၠီၤကိးကၠီၤဖိ အါ ထံဆါ ဖးန့ၣ် ဖးန့ၣ် ဖးန့ၣ်.